ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, မ့ၢ်တၢ်တဂၤအံၤမ့ၢ်အမ့ၢ် ဒဲနံၤယၤနၤ, ကွၢ်မ့ၢ်ထံနၤဧၢ ပှၤတဲဝဲဒၣ်လၢသံလံပှၤတဂၤန့ၣ်, မ့ၢ်တၢ်ဝံတၢ်ကလၤ ဆၢထံၣ်နီၤတဲတၢ်လၢသူမဲာ်ညါခွါ, ကွၢ်မ့ၢ်ထံ တဂီၤညါအံၤ မံဂဲၤဆၢထၢၣ်ခွံခိၣ်တပာ်ဘၣ်လိာ်နီၤ, နီၢ်ကီၢ်ပှၤဒိၣ်တၢ်ဂ့ၤဒ်ဂ့ၤဘၣ်စၢၤလံနီၤ, တခွံခိၣ်ဘၣ်နာ်က့ဂ့ၤလီၤ. ကဲ တဂီၤညါအံၤဟံးန့ၢ်ဝဲဒၣ်ယိၤအတၢ်ကစီၣ်တခါ လၢ Daily News အတၢ်ကစီၣ်, Daily News ကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, ผู้ต้องกักชาวเมียนมา 608 ราย ก่อวอร์ดประท้วง ตม.ระนอง เรียกร้องกลับบ้าน တဲဝဲဒၣ်လၢပှၤကီၢ်ပယီၤဖိလၢဘၣ်တၢ်ဒုးဃာ်အီၤ 608 ဂၤ အသုဝဲသ့ၣ်တဖၣ်န့ၣ် ကတၢၢ်ထီၣ်ဝဲဒၣ် တဲဝဲဖဲ ตม.ระนอง အတၢ်လီၢ်န့ၣ် အသုဝဲသ့ၣ်တဖၣ် ဘၣ်သးက့ၤဒၢဒၢ တဲဝဲဒၣ်. တၢ်ဆၢကတီၢ်လၢတၢ်ကစီၣ်ကွဲးလီၤဝဲဒၣ်န့ၣ်ဒီး ဖဲမဟါတနံၤ ဖဲ 28 1 2023 တၢ်ဆၢကတီၢ်တၢ်ခံးလံ ဖဲ 7 နၣ်ရံၣ် 18 ပနံးန့ၣ်လီၤ. အဝဲကွဲးလီၤဝဲဒၣ်လၢလံာ်မဲာ်ဖျၢၣ်ပယီၤက့ ယဖးတဘၣ်ဘၣ်, ဘၣ်ဆၣ်နာ်က့န့ၣ် ကွဲးဝဲဒၣ်အတဖျၢၣ် ဒီးအဝဲဒၣ်အိ လၢအဖီခိၣ်ဝံၤဘျီန့ၣ် မၢအိၣ်ဒီးအခီၣ်တခါ ဝံၤဘျီန့ၣ် ရးဒီးပာ်တခီနး အိၣ်ဒီးအဒံးဆ့တခီ အဃိသတး ယဆိကမိၣ်ကမ့ၢ်လၢအ့ၣ်ဘျးလီၤ လၢအဂၤတဖၣ်ဒီးယဖးတဘၣ်လၢၤဘၣ်. တဲဝဲဒၣ်လၢဘၣ်သးက့ၤလၢဟံၣ် တဲဝဲဒၣ်ဒ်န့ၣ်, တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဖဲ 28 1 2023 န့ၣ်ဒီး လၢ ตม.အရူ ဖဲရနီၤန့ၣ် လၢတၢးတဖျၢၣ်အပူၤ ကဲဝဲတၢးလွံၢ်ကထၢတဖျၢၣ် ဒီးတဲဝဲတၢးတဖျၢၣ်န့ၣ် ဘၣ်တၢ်မၤဃာ်ဝဲဒၣ်လၢကဒုးဃာ်ဝဲ ပှၤကီၢ်ပယီၤ လၢအမၤတၢ်ကမၣ် လၢအမုၢ်နံၤမုၢ်သီထီၣ်ဘးသ့ၣ်တဖၣ်န့ၣ် ဒ်သိးဒီး တၢ်ဆၢကတီၢ်မ့ၢ်ဘၣ်ဒီး အဝဲဒၣ်ပှၤက တၢ်ဆၢကတီၢ်မ့ၢ်ဘၣ်ဘျီန့ၣ်ဒီး ပှၤကအဝဲဒၣ် က့ၤဆှၢအသုဝဲသ့ၣ်တဖၣ်လၢဟံၣ် အခီပညီန့ၣ်ဖဲ ပှၤအိၣ်ခိးတၢ်အဆၢကတီၢ်ခါန့ၣ် အခီပညီပှၤသ့ၣ်တဖၣ်န့ၣ် အတၢ်ကမၣ်လူၤလံ တၢ်ကမၣ်ပူၤလံ ဒ်သိးဒီးပှၤကက့ၤဆှၢအီၤလၢအဒၢးအလီၢ်ဂီၢ်န့ၣ်ဒီး ပှၤလဲၤပာ်ဆိ ဖဲတၢ်လီၢ်တတီၤန့ၣ် တဲဝဲဒၣ်. အဃိသတးန့ၣ် ဖဲ 28 ဟါန့ၣ်ဒီး အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်ဝဲဒၣ်အသးလၢတၢးလွံၢ်ကထၢတဖျၢၣ်န့ၣ် အဖီခိၣ်နီၤ ယိၤကိးဝဲဒၣ် ดาดฟ้า လၢအဖီခိၣ်ကတၢၢ်န့ၣ် အသုဝဲန့ၣ်ပာ်ဖှိၣ်ထီၣ်အသးဝံၤဘျီန့ၣ်ဒီး ပကတဲကလဲၣ်ခီလဲၣ်နီၤ အဝဲဟဲကၠီၤဝဲဒၣ်ဒီးယၣ်လုာ်ဒီးခုတခၢၣ်နီၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီးတၢ်ကံးညာ်အက့အခီသ့ၣ်တဖၣ် အဝဲကွဲးလီၤဝဲဒၣ်ဒီးလံာ်မဲာ်ဖျၢၣ်နီၤ ကွဲးလီၤဝဲဒၣ်လံာ်မဲာ်ဖျၢၣ်န့ၣ်ဒီး နၢ်ပၢၢ်အီၤသ့လၢတဲဝဲဒၣ်လၢအသုဝဲသ့ၣ်တဖၣ်ကွဲးလီၤဝဲဒၣ်လၢ พวกเราอยากกลับบ้าน နီၤ တဲဝဲဒၣ် ပဘၣ်သးက့ၤလၢပဒၢး ဘျးလီၤကစဲၤဝဲဒၣ်ဝံၤဘျီန့ၣ်ဒီး ကိးပသူဝဲဒၣ် ကိးပသူကိးပတီၤဝဲဝံၤဘျီန့ၣ် ဒိတကျိၤဝဲဒၣ် ထံကိအမ့ၢ်မတၤဒ်လဲၣ်နီၤ ကယဲၢ်မ့ၢ်တၢ်လၢအိၣ် ဖဲဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ပှၤလၢဘၣ်တၢ်ဒုးဃာ်အီၤလၢတၢ်လီၢ်အဝဲန့ၣ် အိၣ်ဝဲဒၣ်အဂၤ 608 ဂၤ ဒီးတဲဝဲပှၤသ့ၣ်တဖၣ်န့ၣ် ခဲလၢာ်န့ၣ် အတၢ်ကမၣ်န့ၣ်မ့ၢ်ဒၣ် ပှၤလၢဟဲနုာ်လီၤဝဲဒၣ်လၢကီၢ်ကၠီၣ်တဲၣ်ပူၤ လၢအတဘၣ်တၢ်သိၣ်တၢ်သီဘၣ်န့ၣ်လီၤ. ပှၤသ့ၣ်တဖၣ်န့ၣ် တနီၤနီၤန့ၣ် တဲဝဲဒၣ်လၢ အတၢ်ကမၣ်န့ၣ် ပူၤလၢအဝဲမဟိတနံၣ်လံ ပူၤလၢမဟိတနံၣ်လံ. အဃိသတးဒီးန့ၣ် အနီၢ်ကီၢ်န့ၣ် ပှၤသ့ၣ်တဖၣ်န့ၣ်ဒီး ကဘၣ်တၢ်ဒုးက့ၤအီၤလံမးနီၤ တၢ်ဆၢကတီၢ်ဘၣ်လၢ ကဘၣ်တၢ်ဆှၢက့ၤအီၤလံ. အဃိန့ၣ်ဒီး ပှၤလဲၤပာ်ဖှိၣ်ဝဲဒၣ်ဖဲ ตม.ระนอง အတၢ်လီၢ်န့ၣ် အဃိသတးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ဃ့ထံၣ်ဝဲဒၣ် ပှၤဘၣ်မူဘၣ်ဒါလၢကီၢ်ပယီၤတကပၤ တဲဝဲဒၣ်လၢပှၤဘၣ်မူဘၣ်ဒါကီၢ်ပယီၤတကပၤ ဒ်သိးဒီးကတဲသကိးဝဲဒၣ် ပယီၤပှၤဘၣ်မူဘၣ်ဒါသ့ၣ်တဖၣ်လၢအအိၣ်လၢကီၢ်ကၠီၣ်တဲၣ်န့ၣ် ဒ်သိးဒီးကက့ၤဆှၢအသုဝဲသ့ၣ်တဖၣ် ကက့ၤဘၣ်ဝဲဒၣ်လၢ အနီၢ်ကစၢ်အထံအကီၢ်န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးန့ၣ် တဲဝဲတနီၤနီၤန့ၣ် ဒ်သိးယတဲမုၢ်ကီၢ်န့ၣ် အတၢ်ကမၣ်န့ၣ် လူၤလၢလါ December လံ. အဃိသတးအဆၢကတီၢ်ဘၣ်လံ လၢကဘၣ်က့ၤလၢဒၢးလၢလီၢ် တနီၤနီၤန့ၣ်ဒီး အိၣ်ခိးတၢ်ဖဲန့ၣ်န့ၣ် တဲဝဲတက့ၤဘၣ်လၢဒၢးနီတဘျီဘၣ်န့ၣ် ယံာ်ဝဲဒၣ် 4 လါဒီး 5 လါညါလံ တဲဝဲဒၣ်ဒ်န့ၣ်. အဃိသတးန့ၣ် အသုဝဲသ့ၣ်တဖၣ်န့ၣ် အိၣ်ခိးတၢ်တကဲလၢၤဘၣ် အတၢ်န့ၣ် ဒီးလီၤတံၢ်လီၤ တၢ်ကမၣ်လူၤဒီးနီၢ်ကီၢ်န့ၣ် ကဘၣ်က့ၤဘၣ်ဝဲသု အိၣ်ဖၢပံၤလဲၤလူၤဖဲန့ၣ် 4 လါ 5 လါညါလံ တၢ်ဘၣ်အီၤဘျဲဒၣ်ဃီ. မ့မ့ၢ်လၢယိၤတခီန့ၣ်ဒီး အဝဲတဲဝဲဒၣ်ဒ်အံၤ ခီဖျိလၢပတဒုးက့ၤပှၤသ့ၣ်တဖၣ်အံၤဘၣ်န့ၣ် တၢ်ဂ့ၢ်တၢ်ကျိၤန့ၣ် မၤသးဒ်အံၤ တဲဝဲ, မၤသးလၢပယီၤတကပၤန့ၣ် အဝဲတတူၢ်လိာ် အပှၤလၢအမၤတၢ်ကမၣ်သ့ၣ်တဖၣ်အံၤ ကက့ၤနုာ်လီၤလၢအကစၢ်ထံကီၢ်ဘၣ် တဲဝဲဒၣ် ယိၤကွဲးဝဲဒၣ်ဒ်အံၤ แต่ยังไม่ได้รับการผลักดันส่งกลับ เพราะทางการเมียนมายังปฏิเสธรับตัว เนื่องจากเหตุการณ์ภายในของฝั่งประเทศเพื่อนบ้าน တဲဝဲဒၣ်အသုဝဲသ့ၣ်တဖၣ်န့ၣ် တတူၢ်လိာ်က့ၤဝဲဒၣ် ပှၤသ့ၣ်တဖၣ်အံၤဒံးဘၣ် ခီဖျိလၢ အသုဝဲထံလီၢ်ကီၢ်ပူၤန့ၣ် တၢ်တဖီၣ်တၢ်တဆံၣ်တၢ်တမုာ်တၢ်တခုၣ်ဒံးဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးမၤဒ်လဲၣ် တၢ်အံၤအလဲၤဘၣ်ဃးလိာ်သးဒ်လဲၣ် နဘၣ်တူၢ်လိာ်ဝဲတၢ်ကဲ ပှၤထံဖိကီၢ်ဖိဒီး တပာ်ဝဲဒၣ်လၢပှၤထံဖိကီၢ်ဖိခီ တဲတဘၣ်ဘၣ်နီၤ. ဝံၤဘျီန့ၣ်ဒီး မ့မ့ၢ်လၢတီမီအရူ ဖဲရနီၤန့ၣ်ခီန့ၣ် ဖဲတၢ်ဘံဘူစၢၤသၢထီၣ်အသးဆၢကတီၢ်ခါန့ၣ်ဒီး ဖဲန့ၣ်ခါန့ၣ် အသုဝဲ ဘၣ်ကိးဝဲဒၣ်သုးနီၤ ပၢၤကီၢ်သ့ၣ်တဖၣ် ဒီးပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကဘၣ်ဟဲဝဲဒၣ်လၢ ရနီၤအတီမီအရူ ဘၣ်ဆၣ်နာ်က့န့ၣ်ဒီး တဲဝဲဒၣ်ဂ့ၤတမံၤ လၢပှၤသ့ၣ်တဖၣ်န့ၣ် မ့ၢ်ကိးပသူကိးပတီၤ ဘၣ်ဆၣ်သနာ်က့န့ၣ်ဒီး တၢ်လၢအဒိၣ်ဒိၣ်မုၢ်မုၢ်ဒုးတကဲထီၣ်အသးနီတမံၤစ့ၢ်ကီးဘၣ် တဲဝဲဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် အရနီၤ အပၢၤကီၢ်ခိၣ်န့ၣ်ဒီး အဝဲဃ့နုာ်လီၤ ကတိၤသကိးဝဲဒၣ်တၢ် ဒီးပှၤ ကီၢ်ပယီၤဖိ လၢအဘၣ်တၢ်ကမၣ်လၢကဘၣ်တၢ်က့ၤဆှၢအီၤသ့ၣ်တဖၣ်န့ၣ် ဒ်သိးဒီး ပကတဲတ့ၢ်မးတဲသကိးလိာ်သး လၢတၢ်အဲၣ်တၢ်ကွံဒ်န့ၣ်မး အဃိန့ၣ်ဒီး အဝဲတဲပၠးဝဲဒၣ် တၢ်ဂ့ၢ်တၢ်ကျိၤန့ၣ် တဆီဘၣ်တဆီ တဆီဘၣ်တဆီ အဂ့ၢ်အကျိၤဒ်လဲၣ် မဒုမတၤဒ်န့ၣ် ဝံၤဘျီန့ၣ်ဒီး ပကက့ၤဆှၢသု ဘၣ်ဆၣ်သနာ်က့န့ၣ်ဒီး လၢနထံနကီၢ်လၢန့ၣ်ပၤန့ၣ် ပှၤတတူၢ်လိာ်က့ၤသုဒံးဘၣ်. အဃိသတးန့ၣ်ဒီး ပမၤတဘၣ်ယံၤဘၣ် တဲဝဲဒၣ်ဒ်န့ၣ်. အနီၢ်ကီၢ်န့ၣ် တဲဝဲတနံၤဘၣ်တနံၤန့ၣ် ပှၤမၤတၢ်ကမၣ်ဖိလၢအိၣ်တၢ်လီၢ်ဝဲန့ၣ်ဖဲန့ၣ်န့ၣ် အဝဲဒၣ်ကဘၣ်တၢ်က့ၤဆှၢအီၤကိးမုၢ်နံၤဒဲးလီၤ. အနီၢ်ကီၢ်န့ၣ် တဲဝဲတနံၤန့ၣ် အဂၤ 100 200 နီၤ ဘၣ်န့ၣ်န့ၣ် က့ၤဆှၢခံဘျီန့ၣ် မ့ၢ်အိၣ်ဒံးတဲဝဲ နီၤ ဘၣ်ဆၣ်နာ်က့ဒီး ဖဲအပူၤကွံာ်အံၤန့ၣ် စှၤလါအတီၢ်ပူၤန့ၣ် ပယီၤတတူၢ်လိာ်ပှၤသ့ၣ်တဖၣ်အံၤလၢာ်တဲဝဲ ယိၤတဲဝဲဒၣ် หยุดรับตัวแรงงานเหล่านี้ တဲဝဲ တတူၢ်လိာ်ဝဲဒၣ်လၢပှၤသ့ၣ်တဖၣ်အံၤ ကက့ၤနုာ်လီၤလၢအကစၢ်ထံကစၢ်ကီၢ်လၢၤဘၣ်အဃိသတးန့ၣ်ဒီး တဲဝဲဒၣ်လၢခီဖျိလၢပှၤတူၢ်လိာ်သုတအိၣ်ဘၣ်အဃိသတးန့ၣ် ပက့ၤဆှၢသုတသ့ဘၣ်နီၤ သုဘၣ်အိၣ်ဆိပာ်စၢၤဖဲအံၤန့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ်ဒ်သိးဒီးသုလိၣ်ဘၣ်အသိး လၢန အဲၣ်ဒိးထံၣ်လိာ်သးဒီးပယီၤ အပှၤဘၣ်မူဘၣ်ဒါဘၣ်ဃးလၢပှၤဖံးတၢ်မၤတၢ် လိၤလိၤသ့ၣ်တဖၣ် ခီပညီပယီၤပှၤဘၣ်မူဘၣ်ဒါလၢကွၢ်ထွဲဝဲဒၣ် ပှၤဟဲဖံးဟဲမၤသ့ၣ်တဖၣ်န့ၣ်ဒီး ဘၣ်တၢ်နီတမံၤဘၣ်. သုမ့ၢ်အဲၣ်ဒိးထံၣ်လိာ်သးဒီးန့ၣ် သးကဂုာ်ကျဲးစၢး သုးကျဲၤန့ၢ်သုလၢအချ့ကတၢၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးတယာ်ကွၢ်တဲဝဲဒၣ်လၢ ဘၣ်တဘၣ်နီၤ တၢ်ခဲလၢာ်ခဲဆ့ မ့ၢ်ဘၣ်လီဖီၣ်ဒွဲန့ၣ် တဲဝဲဒၣ်ခဲကၢၢ်တနွံ ခဲကၢၢ်တနွံန့ၣ်ဒီး သုကက့ၤဘၣ်တနီၤသ့ၣ်သ့ၣ် တဲဝဲဒၣ်ဒ်န့ၣ်မး. အဝဲန့ၣ် ရနီၤ အပၢၤကီၢ်ခိၣ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ် လၢအကတၢၢ်န့ၣ် တဲဝဲဒၣ်ဖဲလၢ ရနီၤအပၢၤကီၢ်ခိၣ်တဲသကိးတၢ်ဒီးပှၤကီၢ်ပယီၤဖိသ့ၣ်တဖၣ် လၢတက့ၤဘၣ်ဒံးဘၣ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် နၢ်ပၢၢ်လိာ်သးခံခီယၢ်ပၤဂ့ၤဂ့ၤဘၣ်ဘၣ်လီၤတဲဝဲ. အဃိသတးဒီးန့ၣ်ဒီး ပှၤကီၢ်ပယီၤဖိသ့ၣ်တဖၣ်န့ၣ် တဲဝဲဒၣ်အိၣ်မးလၢ တၢ်ဘှ့ၣ်တၢ်ဘှီၣ်အပူၤ အခီပညီမ့ၢ်ပှၤလၢနုာ်လီၤနၢ်လိၤလီၤ. မ့ၢ်ပှၤလၢ ဝံသးစူၤဝဲဒၣ်အိၣ်မးလၢတၢ်ဘှ့ၣ်တၢ်ဘှီၣ်ဝံၤဘျီန့ၣ် တဲဝဲဒၣ်က့ၤနုာ်လီၤ လၢတဂၤလၢကစၢ်လီၢ်ကစၢ်ကျဲန့ၣ်လီၤ. အဃိသတးဒီးဘၣ်ဆၣ်နာ်က့တနီၤန့ၣ်ဒုး အသးဒုးအသးတမုာ်တမုာ်ဒံးဘၣ် ဘၣ်ဆၣ်နာ်က့ဒီးမၤတဘၣ်ဘၣ် ယိၤတဲဝဲဒၣ် ရီဒူထၣ်ထံ သုဝဲသ့ၣ်တဖၣ်န့ၣ် ကအိၣ်ခိးကွၢ်ဝဲဒၣ် လၢယိၤတကပၤ အတၢ်ဟူးတၢ်ဂဲၤဒံး မ့ၢ်ဒ်သိးဒီးတဲဝဲဒၣ်ခဲကၢၢ်တနွံအသိးန့ၣ် မ့ၢ်ကက့ၤဘၣ်နီၢ်ကီၢ်က့ဧါ တနီၤနီၤန့ၣ် တဲဝဲဒၣ်ဒ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်နာ်က့လၢ ရနီၤအပၢၤကီၢ်သနာ်က့ဒုး ပှၤတဲဝဲဒၣ်ကဘၣ် ပကတဲယလဲၣ် ကွၢ်ထံကွၢ်ဆးတၢ်တဒူၣ်အံၤစ့ၢ်ကီး ဘၣ်မနုၤအဃိသတးလဲၣ် ဟ့ၣ်တၢ်ဒိ နွံ ခဲကၢၢ်တနွံဒ်သိးဒီးအဝဲတဲပာ်ဝဲဒၣ်အသိး ပယီၤမ့ၢ်တတူၢ်လိာ်ဒံးဘၣ် ပှၤသ့ၣ်တဖၣ်မ့ၢ်ကတၢၢ်ထီၣ်ဘၣ်ဖုးန့ၣ်ဒီး မ့ၢ် ပကဘၣ်မၤဒ်လဲၣ် ပကဘၣ်ဒီသဒၢဒ်လဲၣ် ပကဘၣ်သုးကျဲၤဒ်လဲၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ready ဃာ်သးစ့ၢ်ကီးတဲဝဲဒၣ် တၢ်ဝဲန့ၣ်တၢ်မ့ၢ်တဲလိာ်တမ့ၢ်ယိၤအတၢ်ကမၣ်ဘၣ် ဒီးတမ့ၢ်စ့ၢ်ကီးပှၤမၤတၢ်ကမၣ်ဖိသ့ၣ်တဖၣ်အတၢ်ကမၣ်ဘၣ်. အတၢ်ကမၣ်န့ၣ်လၢပယီၤတဒူၣ်ဒီးတတူၢ်လိာ်က့ၤ ပှၤတဒူၣ်လၢၤဘၣ်အံၤ အဃိသတးဒီးန့ၣ်ဒီးတၢ်ကွၢ်ကး လၢယိၤတကပၤဒီး ကပျဲပူပှၤဒူၣ်ဒီး က့ၤလၢခိၣ်ကတိၤနါကနၢဒီး တၢ်တမ့ၢ်က့ၤဘၣ်, တၢ်ပှၤမၤတၢ်ကမၣ်ဒီး ဒ်သိးဒီးထံကီၢ်တဘ့ၣ်ဘၣ်တဘ့ၣ် အအိၣ်ဒီးတၢ်သိၣ်တၢ်သီန့ၣ်ဒီး နကဘၣ်က့ၤဆှၢဝဲဒၣ် လၢအကျိၤအကျဲ, အဃိသတးဒီးန့ၣ်ဒီး လၢတီမီတကပၤနာ်က့ ဘၣ် ready ဃာ်အသးစ့ၢ်ကီးန့ၣ်လီၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ်ဒီး တဲဝဲဒၣ်လၢခဲခါအံၤလၢအကတၢၢ်နီၤ ကွဲးဝဲဒၣ်လၢ တီမီ ဖဲရနီၤန့ၣ်ဒီး တၢ်ကီတၢ်ခဲဒုးတကဲထီၣ်အသးနီတမံၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပှၤလၢအဟဲပာ်ဖျါထီၣ်အသးတနီၤနီၤန့ၣ်ဒီး အိၣ်ဒီးတၢ်သူၣ်အ့ၣ်ဂံၢ်တၢ်သးအ့ၣ်ဂံၢ်အိၣ်ဝဲဒၣ်တနီၤ. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် အိၣ်ခိးဝဲဒၣ် တၢ်အလါအါထီၣ်လံ တဘျုးလါညါလံ တက့ၤဘၣ်လၢဒၢးနီတဘျီလၢၤဘၣ်. တၢ်ကမၣ်ဒုးတအိၣ်လၢၤဘၣ်, ဘၣ်ဆၣ်တက့ၤဘၣ်ဒံးဘၣ် အဃိသတးန့ၣ်ဒီး တနီၤနီၤန့ၣ် တဲဝဲဒၣ်လၢ အဝဲဒၣ် သးအံၤန့ၣ်လီၤတၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးယိၤဒုးအၢၣ်လီၤဝဲဒၣ် တဲဝဲ ဖဲလၢ နထံနကီၢ်မ့ၢ်အိးထီၣ်တူၢ်လိာ်က့ၤသုဘျီန့ၣ် လၢပဝဲဒၣ်ယိၤတကပၤ ပကက့ၤဆှၢသု ခဲလၢာ်လၢအဆိအချ့ကတၢၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤဒီးမ့ၢ်ဝဲဒၣ်တဂီၤညါအံၤ တၢ်ကစီၣ်တခါ လၢဒုးသ့ၣ်ညါ တမူတကိးသ့ၣ်တဖၣ်လၢပှၤကီၢ်ပယီၤဖိ တနီၤ ဝံသးစူၤ တမ့ၢ်တနီၤဘၣ် လၢတၢ်လီၢ် လၢတီမီအရူဖဲရနီၤန့ၣ်ဒီး အသုဝဲကအုကကွါထီၣ်ဝဲဒၣ် နီၢ်ကီၢ်ရနီၤဒီး အဝဲဒၣ်ကီၢ်ပယီၤတၢ်ပှၤဘုတၢ်လီၤသးလဲၣ်. အဃိသတးဒီးန့ၣ်ဒီး တၢ်တမ့ၢ်အယံၤဘၣ် နက့ၤဆှၢတၢ်တၢ်ဖိတုၤလီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤ အတၢ်ကစီၣ်လၢဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.